နတၢ်နစံၣ်နီၤ နကါကြၢ် နကွၢ်ယၤဖျါဃံဒီးဖဲလဲၣ်, နကွၢ်နကါကြၢ်လီၤ နကွၢ်န့ၣ်, ကိၣ်ကစၢ် ကိၣ်ကစၢ်အံၤ ကိၣ်ကစၢ် တၢ်နကပီၤလဲၤခါန့ၣ် အဖျါတဆ့ဘၣ်, တၢ်န့ၣ်, အံၤပှၤဘျၢလီၤကိၣ်နီၤ ကိၣ်ဘဲဘီ, ကိၣ်ဘဲဘီလၢန့ၣ်သးကူ, သးကူ, တကျီလဲၤလိာ်, ကိၣ်ပီမိၢ်, ကိၣ်ပီမိၢ်နီၤ ကိၣ်ဘဲဘီနီၤ, အထံန့ၣ်လၢအံၤထံ, တဘိဒီးတဘိတဘိတဘိ, ဘၣ်လံဧါဒီး, ဒိဖျါဒ်အံၤ, အဘိလီၤအံၤနီၤ တဘိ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 , တဘျီန့ၣ် ပှၤဘိထီၣ်ဒ်န့ၣ်အံၤမး ကိၣ်ဘဲဘီနီၤ, ကိၣ်ဘဲဘီ, ဘျီပ့ၤဝံၤလီၤ ပ့ၤဝံၤဖဲလဲၣ်, ပ့ၤန့ၣ်ဖဲလဲၣ်ဖဲလဲၣ်, ဘဲမိၢ်နပ့ၤဘၣ်ဒီး,